တနံၤညါအံၤ ယကလဲၤဂုာ်သုလၢ ဖါတံၢ်ခါဆူၣ်အဒၢးနီၤ, ယကလဲၤဂုာ်သု, ယကဟံးန့ၢ်ပၠးသု ဖါတံၢ်ခါဆူၣ်အဒၢးအိၣ်ဖဲလဲၣ်, ယကလဲၤဟးပၠးလၢအိၣ်ပဝဲန့ၣ်, ကၢၣ်မး, အိၣ်ဒီးမံကထၢၣ်အီၤလီၤ, အိၣ်ဒီးဒွးထံကနါလီၤ, ယကလဲၤဂုာ်သု, let's go. လဲၤတုၤလၢဖါတံၢ်ခါဆူၣ်ဒၢးလံဖဲညါအံၤ, ဖဲတုၤလၢဒၢးလံ, လဲၤကွၢ်စံၣ်ဝဲလံနီၤ, မ့ၢ်အိၣ်လၢဒၢးဧါ, ဟဲတုၤလၢတံၢ်ခါဆူၣ်ဒၢးလံ ယကကိးဝဲကစၢ်အိၣ်ယၤနီၤ, ဝဲတံၢ်ခါဆူၣ် တအိၣ်လၢဒၢးဧါ, အိၣ်ဝဲ, ပကလဲၤထီၣ်လၢဒၢးလီၤနီၤ, ပကလဲၤကွၢ်စံၣ်ဝဲ, ပဟဲထီၣ်လၢဒၢးလံဒီး, ပှၤမၤမါဒီးလီၤ မၤအိၣ်ခံဂၤညါမးနီၤ, တ့အီၣ်ဒုးလီၤအံၤ, တ့အီၣ်ဒုးလီၤ, အဝဲအိၣ်ဃာ်ဒီးဝဲဒွးထံကနါလီၤလံမးအံၤ, တိၤလီၤလံ တိၤလီၤလံ. ပဟဲတုၤလံဖဲညါ, ပဟဲတုၤလၢအိၣ်လံ, အဝဲဒွးထံကနါ မ့မ့ၢ်ငါလိပံန့ၣ် ဘၣ်မးမးလီၤ, မ့မ့ၢ်သၢဖျၢၣ်အီၤဒုး အတၢ်ဘၣ်ခံဖျၢၣ် ယန့ၣ်ယလီၤ, တၢ်မ့ၢ်ခီစးအီၤဒုးတိၢ်တိၢ်န့ၣ် အါလၢဘၣ်ယလီၤ, တၢ်မ့ၢ်အတဟ့ၣ်လီၤဝဲညီဘၣ်, အမ့ၢ်ဟ့ၣ်လီၤဝဲညီဂၤ ဘၣ်ဟ့ၣ်အီၤသၢပီၤ, တသၢပီၤဘၣ်ဒုးတဟ့ၣ်လီၤဝဲဒၣ်ဘၣ်, ဝဲဒွးထံကနါမးမးလီၤ, ခီစးအီၤမးမးလီၤဝဲ, ယကဟ့ၣ်န့ၢ်သုနီၤ ခီစးမတၤဒုးလဲၣ်, လၢတၢ်န့ၣ်န့ၣ်, ယကဟ့ၣ်န့ၢ်သုဒံး, သးလဲလဲယၤအံၤ ခီစးန့ၢ်ဝဲဒၣ်လဲလဲလီၤအံၤ, တမၤနီတမံၤ အိၣ်ဒီးဒွးထံကနါလီၤ, ငါဘုသး, ခီစးဝဲဒၣ်န့ၢ်တစးဘၣ်ထံၣ်ဧါ, အမါအီၤမၤဝဲဒၣ်ခံဂၤ, ခံဂၤနာ်က့တလီၤဒိဘၣ်, ကစၢ်တဲဒၣ်သံမိၢ်ပီၤန့ၣ် အတလီၤဒိလၢသ့ၣ်လၣ်ဘၣ် ပှၤကညီန့ၣ် တသးဝံၤလၢမ့ၤဘၣ်ယၤ, ဆိကမိၣ်သးကဟဲဃ့ဝဲထံကနါတကွဲး, ဃ့ထံကနါဃီ, ထံကနါဒုး, ဟ့ၣ်သ့ဘၣ်ဒုးမ့ၢ်ဘၣ် ဟ့ၣ်သ့တၢ်မ့ၢ်တဖျၢၣ်သၢပီၤ, ထံကနါ, ဆါထံကနါလီၤယၤ, ဆါထံကနါလီၤ မ့ၢ်တဖျၢၣ်န့ၣ်သၢပီၤ မ့ၢ်မိၢ်သး, ကွၢ်ဝဲဒၣ်ယတမၤတၢ်နီတမံၤဧါ ကွၢ်အဘုသးအိၣ်မတၤအိၣ်, လၢပှဲၤယၤ, ဘုသးလၢပှဲၤလီၤယၤ, မၤနီတမံၤဘၣ်, ဒွးထံကနါလီၤ, မၤအိၣ်နာ်က့ခံဂၤ, ဆိကမိၣ်ကလီၤဒိလၢ တၢ်သူၣ်ဟီၣ်ဘီမ့ၢ်မိၢ်တိၢ်အီၣ်နီတဘျီဘၣ် ယဖိမါကျါ, ယဖိဃါန့ၣ်အိၣ်ဃုဂၤနွံဂၤန့ၣ် မါခံဂၤန့ၣ်, ယန့ၣ်ယဃ့နတၢ်ဒီး ယဘၣ်ဟ့ၣ်နၤသၢဖျၢၣ် သၢပီၤလီၤ, ဘၣ်ဟ့ၣ်သၢပီၤ သၢပီၤဘၣ်တဟ့ၣ်ဘၣ်ယၤ, ယန့ၣ် လၢထံကနါဒုးသၢပီၤ, တမၤတၢ်နီတမံၤ အိၣ်ဆါထံကနါအံၤ, မ့ၢ်မိၣ်သးပှ့ၤဒီး ဟဲပှ့ၤန့ၣ်, သိဒီးပှ့ၤပာ်အီၣ်ဝဲဒၣ်, ဖးလိဒီးကစၢ်တ့ဝဲဒၣ်, သိန့ၣ်ပှ့ၤပာ်ဘၣ်ယခီစးဘၣ်လဲလဲလီၤ, ခီစးဘၣ်အံၤန့ၣ်ဟါ, လၢဆိကမိၣ်သးလၢနပှ့ၤပာ်အီၣ်ဒီး, ပှ့ၤဘၣ်ခီစးလီၤ ယဲဒၣ်ယတမၤအီၣ်တၢ်နီတမံၤ အိၣ်လၢယတမၤအီၣ်ထံလီၤ ထံကနါအံၤလီၤ, ယကလဲၤဟ့ၣ်န့ၢ်သုလၢ အသ့ၣ်မုၣ်နီၤ အသ့ၣ်မုၣ်, အသ့ၣ်မုၣ်န့ၣ် မၤပာ်ဝဲဒၣ်ကနါလံ, လၢအသ့ၣ်မုၣ်အံၤ အိၣ်ဘၣ်ကနါ, အဝဲ မၤပာ်ဝဲကနါလီၤအံၤ, အမါခံဂၤကနါ, ယက့ၤအီၤလၢကစၢ်ဒီးနီၤ, ဟ့ၣ်န့ၢ်သု ဟဲကွၢ်လၢဒၢးအံၤ ကွၢ်လၢဒၢးအံၤ, အအိၣ်ဒီးခိၣ်ခိၣ်ကနါဒီးအံၤ, မ့ၢ်မိၣ်သးဟဲဒွးသးဟဲ လၢအိၣ်န့ၣ်နီၤ, ဟဲဒွးသးဟဲကွၢ်လီၤသးန့ၣ် န့ၣ်ခဲလၢာ်လီၤ, ဒွဲၣ်မ့ၣ်အူဒွဲၣ်ဖးဆါခဲလၢာ်လီၤဝဲ, ကၠိတဂ့ၤဃၣ်တဂ့ၤဘၣ်န့ၣ် ခဲလၢာ်လီၤ. နဟဲအံၤန့ၣ်ဧါ, နမ့ၢ်မိၣ်သးဟဲဒွးသးအီၤလၢန့ၣ်နီၤ, မိၣ်သးဃ့ထံကနါန့ၣ်, တၢ်မ့ၢ်ထံကနါဒုး, မ့ၢ်တဖျၢၣ်ဒုးတပျံၤဘၣ်, ဖျၢၣ်ဒုးဘၣ်ကိးဝီဒဲးလီၤ, ဖျၢၣ်ခံဖျၢၣ်, နကွၢ်မဟါဂီၤတဝီန့ၣ် ယထိ အဝဲ 539, အဝဲလၢဟဲလၢ 530, တၢ်မ့ၢ်လွံၢ်ပာ်ယဲၢ်ပာ်ဘၣ်တဝီ, တၢ်မ့ၢ်ထိတအါဘၣ်မး ထိဖဲ 10 20 ကန့ၣ်န့ၣ်, မ့မ့ၢ်လၢခီၣ်စီဒုးဘၣ်နီၤ, မ့မ့ၢ်လၢခီၣ်စီဒုးဘၣ်ကိးဝီ, ငါလိပံသ့ၣ်ဘၣ်နီၤ, ငါလိပံန့ၣ်ဘၣ်ကိးဝီ, မ့မ့ၢ်တဝီညါနီၤ, အဝဲဒၣ် วันที่ 1 เดือนที่ 8 နီၤ, အကဘၣ်ဘၢၣ် ဟဲခံဖျၢၣ်လီၤ, တုၤနၤန့ၣ် သၢဖျၢၣ်လီၤဘၣ် ကဘၣ်ဘၢၣ်, မ့မ့ၢ်လၢ အန့ၣ်တဲပာ်သုညါလီၤနီၤ, မ့မ့ၢ်လၢကနၣ်သၣ်ဖျၢၣ်ဒုးတဟ့ၣ်ဘၣ်, အမ့ၢ်ဘၢၣ်ဒုးဘၢၣ်တဲာ်တဲာ်လံ မ့ၢ်တဝီညါအံၤ, မ့ၢ်တဘၢၣ်ဘၣ်န့ၣ် ဟဲတဲလၢယတဂ့ၤဘၣ်န့ၣ်, ယန့ၣ်ယအါမးခါလီၤသး တုၤလၢန့ၣ်ညါနီၤ, မ့ၢ် ယမ့မ့ၢ်လၢ ပစံးအီၤဒိ မ့ၢ်မိၣ်သးခီၣ်ဆါန့ၣ်နီၤ, မ့ၢ်တဖျၢၣ်န့ၣ်နီၤ, နလဲၤခီၣ်ဆါကွၢ်တဖျၢၣ်န့ၣ် မ့ၢ်တဘၣ်ဘၣ်န့ၣ် သုစ့သၢဘီယကလီၤက့ၤသု, ယန့ၣ်န့ၣ် ယအါမးခါတုၤလၢန့ၣ်ညါ, မ့မ့ၢ်ဘၣ်ဃးလၢပှၤဟဲကါဟဲဒိးအသးသ့ၣ်မတၤဃီန့ၣ်, ဟဲပှၤလီၤဘၣ်စိၤတဂ့ၤ စိၤတဝါဘၣ်နာ်က့သ့ၣ်ဂ့ၤ, လီၤဘၣ်ဒွဲၣ်မုၢ်ကန့ၣ်န့ၣ် ယမၤကိးမံၤဒဲးလီၤ. ပှၤတဂၤန့ၣ် လီၤဘၣ်တဂ့ၤဘၣ် ကန့ၣ်ကန့ၣ်, နဒွးဝဲမး, တၢ်န့ၣ်အိၣ်ပာ်လၢအ့သ့းစိၤလၢညါခါလံ, ယတဲပၠးဝံၤနၤလၢတၢ်တဲတကုာ်နီၤ. ပှၤတဂၤန့ၣ် အလီၤဘၣ်စိၤတဂ့ၤဘၣ်န့ၣ် အဝဲ လၢအနီၢ်ဆံးခါန့ၣ်မ့ၢ်ကၠီသးန့ၣ်, ကၠီသးတဂၤန့ၣ် အဝဲဒၣ်အ့သ့းကွၢ်လီၤဒ်ဂီၢ်န့ၣ်, အ့သ့းကွၢ်လီၤ ပှၤဝဲဒုး တနွံဒုးကဘၣ်သံနၤ, အ့သ့းတဲအီၤန့ၣ်မး, ပှၤအ့သ့းဆိကမိၣ်ထီၣ်ဒၣ်တၢ်အံၤဒုး နမ့ၢ်အိၣ်လၢဖၠၣ်ဒုး ပှၤကတဲလၢ သီခါမၤသံမး, အဝဲ အ့သ့းဃီန့ၣ် တဲဝဲဒၣ်ကၠီသးန့ၣ်, တဲနဘၣ်က့ၤလၢနမိၢ်အိၣ် တၢ်တဲအီၤန့ၣ်, တက့ၤဘၣ်ဒုး အဝဲတပ့ၢ်ဘၣ် တဲဝဲဒၣ်အီၣ်မၢနမိၢ်ကံၢ်အီၤန့ၣ် နစုစဲး, အဝဲက့ၤထီၣ်ဝဲတထံၣ်န့ၣ် က့ၤက့ၤက့ၤတုၤဖဲသ့ၣ်ဖးဒိၣ်ခီၣ်ထံးထံနံၤန့ၣ်မး, ဖဲထံနံၤန့ၣ် ကခီလီၤထံန့ၣ် လၢမူခိၣ်စူၤကလံၤဟဲတထံၣ်န့ၣ်, အဝဲအိၣ်တြီသးလၢ ချၢၣ်ထူၣ်န့ၣ်, အိၣ်တြီသးလၢချၢၣ်ထူၣ်န့ၣ်ဘျီ အဝဲဖီဟုတံၢ်လၢချၢၣ်ထူၣ်န့ၣ်, ဝံၤဘျီလၢ သ့ၣ်တခိၣ်လၢကူၣ်လီၤဝဲဒၣ်န့ၣ်, ကူၣ်လီၤဝဲဒၣ်လၢထံကျိဝါန့ၣ်, အဝဲ လၢတၢ်ယီၤထီၣ်လိၤညီ, တၢ်ယီၤထီၣ်လိၤဘျီလၢအဝဲဂၤထီၣ်ဝဲဒၣ် အဝဲ ချၢၣ်ပျိၢ်ဃီန့ၣ်ဘျီ အဝဲက့ၤလၢဝၢ်ပၤန့ၣ်ဒီး, အဝဲက့ၤလၢဝၢ်ပၤ က့ၤတုၤဝဲလၢအမိၢ်န့ၣ်ဒီး, တုၤလၢအမိၢ်ဘျီ အမိၢ်စံးဘၣ်လီၤ ဖိခွါ, နက့ၤ ဖုသ့ၣ်ယါအီၣ်မးယဟဲက့ၤ တဲဝဲဒၣ်, အီၣ်မး မိၢ်ကံၢ်အီၤန့ၣ် စုပာ်ကံၢ်အီၤန့ၣ် စုယါ တဲဝဲ, အဝဲမုၢ်ဆ့ၣ်ထီၣ်ဘျီ အမိၢ်မၤန့ၢ်ဝဲဒၣ်လၢဆီက့နၤ, ကံၢ်ထီၣ်န့ၣ် စုကိးန့ၢ်ကလးဝံၤဘျီလၢ ခံတနံၤဘျီလၢက့ၤဝဲန့ၣ်, က့ၤဘျီလၢ အဝဲတဲဝဲဒၣ် အ့သ့းထံၣ်လီၤကၠိနၤ, ပှၤတဂၤအံၤလၢတနွံထီၣ်ဘးလၢကဘၣ်သံဒီး အတသံကလဲၣ်ခီလဲၣ် တဲဝဲ. ယတၢ်မ့ၢ်ယတၢ်ကၢ်တၢ်ဒွးတယိလၢၤဘၣ်ဃီဧါ တဲဝဲဒၣ်. အဝဲစံးဝဲဒၣ်ပှၤအံၤဒုး ကဘၣ်လီၤတိၢ်လီၤဆီအိၣ်တမံၤ တဲဝဲ. တလီၤတိၢ်လီၤဆီဘၣ်ဒုး တသ့ဘၣ်. စံးဝဲဒၣ်နက့ၤလၢကျဲန့ၣ် တၢ်တိာ်ခးအိၣ်တမံၤမံၤဧါ စံးဝဲဒၣ်. အဝဲဖုသ့ၣ်ဧၢ တဲဝဲဒၣ် ယက့ၤတၢ်တနံၤန့ၣ် တုၤဖဲသ့ၣ်ဖးဒိၣ်ခီၣ်ထံးန့ၣ် မူခိၣ်စူၤကလံၤဟဲ ယသးအုးလၢယကဖျီဝံၤလဲၣ် တဲဝဲ, ယဖီဟုတံၢ်ယၤဝဲလၢချၢၣ်ခိၣ်န့ၣ်, ဖီဟုတံၢ်ယၤလၢချၢၣ်ခိၣ်န့ၣ်ဘျီ, ချၢၣ်ခိၣ်လၢကူၣ်လီၤလၢဝၢ်တပၤလၢတၢ်ယီၤထီၣ်ညီ တဲဝဲ. ဒီးဖုသ့ၣ်တၢ်လၢပအိၣ်တၢ်ဘၣ်စူၤလဲၣ် တၢ်တဲ, တၢ်န့ၣ် ဒ်သိးဒၣ်လၢတၢ်ပလၢၤအီၤ တၢ်န့ၣ်ယၤသိးလီၤ တၢ်စူၤဖဲအိၣ်တက့ၢ်န့ၣ် မ့ၢ်တဲန့ၣ် ပှၤကညီလီၤဘၣ်သံန့ၣ် ပှၤဘၣ်ပိာ်တိၤထီၣ်ချၢၣ်မုၢ်, ပှၤတဲ တသံဘၣ်ပှၤန့ၣ်မး, န့ၣ် အ့သ့းမၤနီၣ်ဝဲဒၣ်လၢညါလၢပျၢၤန့ၣ် ဘျီန့ၣ် အိၣ်ဝဲဒၣ်အစိၤဒိၣ်ဝဲဒၣ်တုၤခါန့ၣ်, တၢ်ဒွးန့ၣ် ပှၤတွးလီၤဘၣ်ဝဲဒၣ်မနုၤလဲၣ် တၢ်လၢစိၤန့ၣ် အိၣ်စိၤအါမး, တနင်္ဂနွေစိၤ တနင်္လာစိၤ အင်္ဂါစိၤ ဗုဒ္ဓဟူးစိၤ ကြာသပတေးစိၤ သောကြာစိၤ စနေစိၤ ရာဟုစိၤ ဗြဟ္မစိၤ မရဏစိၤ တၢ်လၢစိၤတကျါန့ၣ် နဘၣ်ပျံၤဝဲဒၣ်ဒိၣ်ကတၢၢ်မရဏစိၤန့ၣ်လီၤ. တၢ်လၢမရဏစိၤန့ၣ် အဒ်သိးဝဲဒၣ်လၢခီလဲၣ်နီၤ, ဒ်သိးဝဲဒၣ်ကျီၢ်န့ၣ် အိၣ်လၢပယီၤကီၢ်န့ၣ်, ပှၤဟဲထီၣ်ဆါဝဲဒၣ်ဒ်အီၤ လၢမဲာ်တရံးမဲာ်သဝီကျါန့ၣ်န့ၣ်, တၢ်န့ၣ် မရနၢ်ကိးဝဲဒၣ်, အဝဲမ့ၢ်ဂဲၤလီၤဘှီဘှီသးလၢတရူးသရၣ်န့ၣ်ဃီဒီး ဒ်သိးဝဲဒၣ်လၢအပိာ်လဲၤသးန့ၣ်မး, ပိာ်လဲၤသးဒၣ်ပှၤကညီပှ့ၤလၢကျဲတီၤ ပှၤကညီက့ၤဘုၣ်ဝဲဒိး လၢပျၢ်ဝဲဒ်န့ၣ်န့ၣ်မး ဒိးအီၣ်ဝဲဒၣ်ဆၣ်ကဘုၣ်ဝဲကွၢ်က့ၤဝဲန့ၣ်, န့ၣ် အလီၤတဲာ်ဘၣ်ဒ်သိးပှၤဂဲၤလီၤဘှီဘှီယလီၤ အလီၤတဲာ်ဝဲပှ့ၤန့ၢ်ဝဲဒ်ဧါ, ပှၤကညီန့ၣ် အပူၤလဲၤသးကန့ၣ်ယလီၤ, တၢ်လၢမရနၢ်ကိၤန့ၣ်ဘၣ်ပျံၤဒိၣ်ကတၢၢ်လီၤ, ပစံးအီၤဒိၣ်နမ့ၢ်တဂဲၤလီၤနမ့ၢ်တကဲသးဘၣ်န့ၣ်နီၤ, အဘၣ်မနုၤလဲၣ်, လဲၤကျီၢ်တဒုလၢထီၣ်လၢကါဝံၤဒံးဘျီလၢ လွဲထီၣ်ဝဲဒၣ်လၢပှၤမၤသံအီၣ်ကျီၢ်ညၣ်ယိာ်န့ၣ်, တၢ်န့ၣ်မရနၢ် တၢ်လၢကိၤန့ၣ် နဘၣ်ပျံၤဒိၣ်ကတၢၢ်လီၤကိၤန့ၣ်, ပှၤဘၣ်ပျံၤဒိၣ်ကတၢၢ်မနုၤလဲၣ် ဘၣ်ဃးလၢကိၤန့ၣ် မရနၢ်ကိၤတလိၣ်န့ၣ်လီၤ ပှၤဘၣ်ပျံၤဒိၣ်ကတၢၢ် မ့ၢ်ဘၣ်ဃးလၢကိၤဃၣ်ဃၢၤန့ၣ် အကိညၣ်ဒံး, တၢ်လၢကိၤန့ၣ် လီၤတဲာ်ဘၣ်တၢ်လၢ နမ့ၢ်လီၤဘၣ်ယၤဟူကိၤလီၤမး စန့ၣ်ကိၤလီၤမး တၢ်လၢအမၤဖှီၣ်နၤအိၣ် အမၤဒိၣ်နၤအိၣ် အခီဒုးကဲးလၢနကစၢ်မုၢ်နံၤကလီၤ မ့ၢ်တကဲးဘၣ်န့ၣ် နကဘၣ်ဖှီၣ်နီၤ, အဝဲမၤတိာ်ခးနၤအိၣ်, ပစံးအီၤဒိၣ် ပှၤကိးဝဲဒၣ်သ့ၣ်ခးကၢ်န့ၣ်မး, တၢ်လၢသ့ၣ်ခးကၢ်န့ၣ် နမဲာ်ဘၣ်ဆးန့ၣ်မး, အန့ၣ် အပူၤလဲၤသးကၢ်သိး ဘိၣ်မံကိၤဒီးန့ၣ်, အဝဲန့ၣ်သ့ၣ်ခးကၢ်, မ့ၢ်လၢပှၤကညီဒီး ပကတဲဒ်သိးလၢ ပဘၣ်မဲာ်ဆှးကီသးလၢကျိၣ်ဂ့ၤစ့ဂ့ၤ, အပူၤလဲၤသးကၢ်န့ၣ် ခီဒီးတမၤ အလၢပှၤဟဲလၢယအိၣ်ယလီၤ ယမၤတၢ်မၤလိန့ၣ် အိၣ်ယဒၣ်ယတမ့ၢ်ယမၤနီတမံၤ အိၣ်ဝဲဒၣ်ယဒွးထံကနၤ, ဒွဲၣ်အီၣ်မူဖးဆါန့ၣ်, ပှၤမ့ၢ်ဟဲဒွးသး တဂၤတဂၤလၢ ယအီၣ်မၢတီၢ်လီၤပှဲၤ 50, မ့ၢ်ဂၤတပီၢ်, န့ၣ်, မ့ၢ်လၢယခီဒုး ဒွဲၣ်မူဒွဲၣ်ပၢ်တၢ်ဒုး ယကွၢ်ဒံးက့ ပှၤကညီတဂၤဒီး မ့ၢ်တအိၣ်ဘၣ်ဒီး ယမၤဝဲပီၢ်ခံပီၢ်မး, ကွၢ်မ့ၢ်အိၣ်က့ၤအီၤ မၤဝဲ လွံၢ်ပီၢ်ယဲၢ်ပီၢ်က့ၤ န့ၣ်န့ၣ်, တမ့ၢ်လၢ ယဟးဃုအီၣ်တၢ်ဂၤနီတမံၤဘၣ်, ယတမၤအီၣ်စ့ဘၣ်, ယတမၤအီၣ်ဃုာ်ဘၣ်, အိၣ်တၢ်တၢ်လၢယဒွးအီၣ်ထံ, ကနၣ်ဝံသးလီၤစှၤဘျီ, ယလဲၤခီၣ်ဆါ, အီၣ်မၢဖိယမါလဲၤခီၣ်ဆါန့ၣ်, မ့မ့ၢ်လၢ ကျိၣ်ဖိစ့ဖိဒုးလၢ အတလီၤတိၤက့ဘၣ်, ဖဲအီၣ်ဂီၢ်အီၣ်ဂီၢ်ဒုးအိၣ် ဖဲလွံၢ်မၢယဲၢ်မၢအိၣ်ဃာ်မးမးလီၤ. တၢ်မ့ၢ်လၢ တၢ်မ့ၢ်န့ၣ် ဒ်သိးလၢတၢ်ဒဲးဘးက့မးနီၤ, နမ့ၢ်တၢ်ပှၤတၢ်လၢပှၤကစၢ်နီၤ, နဟံးပှၤတၢ်အါဘျီဒုးဒီး ကဲထီၣ်န့ၣ်တၢ်ဒဲးဘးက့ မ့ၢ်ဧါ. တၢ်လၢက့ဒုးပှၤလိၣ်ဘၣ်ဝဲကိးဂၤဒဲးလီၤ, မ့ၢ်ပှၤလိၣ်ဘၣ်ဝဲတဂၤဘၣ်, ပှၤလိၣ်ဘၣ်ကိးဂၤဒဲးလီၤ. အပူၤလဲၤသးဒ်လဲၣ် ဒ်သိးတၢ်ဒဲးဘး, အဒ်တၢ်ဒဲးဘးန့ၣ် ဒ်သိးဝဲဒၣ်နဃုအီၣ်ညၣ်န့ၣ်နီၤ, နဃုအီၣ်ညၣ် နဃုအီၣ်ဖဲနကစၢ်အီၣ်ဂီၢ်န့ၣ် အတဒဲးဘးဘၣ်. နဃုအီၣ် နဆါပၠး, ဃုအီၣ်ပၠးအီၣ်လၢဆါပၠးကန့ၣ်ဒုး အတဂ့ၤဘၣ်, ကဲထီၣ်တၢ်ဒဲးဘးက့လီၤနီၤ. ပှၤတဲဒၣ်မၤသံတၢ်သူၣ်တၢ်သးတဂ့ၤ, မ့ၢ်နီၤ, လၢပှၤကညီနာ်က့ဒဲးအိၣ်အမျိုးအါမး, တနီၤနီၤန့ၣ်ဧါ, တဲဝဲဒၣ်လဲၤဟံးသံလးလၢဖၠၣ်, တဲဝဲဒၣ် လဲၤထီၣ်လဲၤလၢဖၠၣ်ဃီန့ၣ် ဟံးသံလးတဲဝဲဒၣ်, ဟဲက့ၤလီၤဒီးလၢသဝီပူၤလီၤဘျီန့ၣ် တဲဝဲဒၣ်, ဟဲက့ၤလီၤလၢသဝီပူၤဘျီ အဝဲတုၤဖဲသဝီခိၣ်ထီၣ်န့ၣ် ဘၣ်နၢ်လၢအသကိးဘိလီၤလီၤသံး, ဘိလီၤသံးဘျီန့ၣ် တဲဝဲဒၣ်ဝဲ, လဲၤလဲၤလဲၤ ချၢတခွဲးဒံး ချၢတခွဲးဒံး တဲဝဲဒၣ်, အဝဲတနီၣ်သးလၢဖီၣ်ထီၣ် တၢ်ဟ့ၣ်လီၤခွဲး, အဝဲဘိလီၤသံး တၢ်ဟ့ၣ်လီၤခွဲး, လၢဖီၣ်ထီၣ်ခွဲးဝံၤဒံးဘျီ အဝဲနီၣ်ဝဲယလဲၤထီၣ်မဆါလၢဖၠၣ်မး လၢဘၣ်လၢသံလၢပှဲၤ လဲၤထီၣ်လၢဖၠၣ် ယဟံးသံလးဝံၤလံမး, ဟဲ သကိးတဲအီၤတလိၣ်ဘၣ် တဲဝဲဒၣ်, လဲၤထီၣ်လၢဖၠၣ်ဟံးသံလး ဟဲက့ၤလီၤလၢ သဝီပူၤဃီလံၣ်က့ၤသီခါယါ တဲအီၤန့ၣ်န့ၣ်, ဝဲကနၣ်ဝဲလၢလိညါက့, သကိးတဲအီၤန့ၣ်မး, အဝဲအီၣ်စုဘၣ်န့ၣ်, အသံလး လီၤမၢ်က့, အန့ၣ်န့ၣ် ပှၤတဲဝဲဒၣ်အီၣ်ဃုအီၣ်န့ၣ်ဂ့ၤမးနီၤ, မၤသံဖဲတၢ်သူၣ်တၢ်သးန့ၣ်ဂ့ၤ, အအီၣ်လဲၤဆါန့ၣ်တဂ့ၤဘၣ်မး, ပကတဲနၤ အမျိုးလၢာ်နီၤ, တၢ်လၢနမၤသံတၢ်န့ၣ်တဂ့ၤဘၣ်တမ့ၢ်ဘၣ်နီၤ, ဒ့ၣ်ဖိညၣ်ဖိန့ၣ် နမၤသံန့ၣ် နကဘၣ်အိၣ်လၢဆိးထီၣ်တအိၣ်ဘၣ်. လၢပှၤကညီဒီးတဂၤန့ၣ် နမ့ၢ်မၤသံန့ၣ် နကဘၣ်အိၣ်လၢဆိးထီၣ်ပူၤဒံး, တၢ်သိၣ်တၢ်သီန့ၣ် အပူၤလဲၤသးကန့ၣ်န့ၣ်မး ဃိကစၢ်ကျီတဲဝဲဒၣ်န့ၣ်မး, ပှၤကိးဝဲဒၣ်ဒီး ကစၢ်ကျီကစၢ်ယွၤ, ခ ခီဒုးပတထံၣ်နီတဂၤဘၣ်နီၤ, တၢ်လၢကစၢ်ကျီကစၢ်ယွၤန့ၣ် ပထံၣ်နီတဂၤဘၣ်, မ့ၢ်ဧါနီၤ, တဲတဲန့ၣ်, မ့ၢ်ဒ်လဲၣ်ကစၢ်ယွၤန့ၣ် မ့ၢ်ထံကျိလီၤ, အန့ၣ်ကစၢ်ယွၤဒၣ်ဝဲလီၤ, မ့ၢ်ဧါ, ကစၢ်ကျီလီၤဒီး ဃဲၤနဘၣ်ကျီန့ၣ်တိၢ်ဘျီ လဲၤပှ့ၤနဘၣ်ကျီန့ၣ်တိၢ်ဘျီ နကစၢ်ဘၣ်ကျီလီၤယၤ, နကစၢ်ကျီ, အမီၤယွၤလီၤဒ့ၣ်ကိၢ်ကိၢ်န့ၣ်, ပှၤလီၤထံကျိလၢမီၤလဲၤလိၤန့ၣ် အပူၤလဲၤသးယါန့ၣ်, ကဲန့ၣ်လီၤယၤ, မၤပတုာ်တၢ်အိၣ်မူကါဖဲလီၤနီၤ, တၢ်ဘျုးအိၣ်ဆူၣ်အိၣ်ချ့ကိးဂၤကိးဂၤ.